ဟါလၢအဂ့ၤ ဟါလၢအဂ့ၤ ဒီပုၢ်ဒီဝဲၢ်တံၤသကိး ပှၤလၢကွၢ်ယဲတၢ်ကစီၣ်သ့ၣ်တဖၣ်ကိးဒံကိးဂၤ တဟါညါအံၤန့ၣ်ဒီး ယဟံးန့ၢ်ဝဲတၢ်ကစီၣ် လၢဘၣ်ထွဲလီၤသးဒီးမိၢ်မ့ၣ်တဂၤဃီ လၢဘၣ်တၢ်ခးသံအီၤ လၢ สยามพารากอน အပူၤန့ၣ် ပှၤကီၢ်ပယီၤမုၣ်တဂၤန့ၣ် အကစီၣ်န့ၣ်လီၤ. တနံၤညါအံၤန့ၣ်ဒီး တၢ်ကစီၣ်န့ၣ် ယဟံးန့ၢ်ဝဲဒၣ်လၢ แนวหน้า แนวหน้า အတၢ်ကစီၣ်, တၢ်ကစီၣ်ခိၣ်တီန့ၣ် အဝဲကွဲးဝဲဒၣ်လၢယိၤကျိာ်ဒ်အံၤ တဲဝဲ แม่ตะวัน สาวพม่าเหยื่อกราดยิงพารากอน ร่ำไห้ เดินทางข้ามประเทศร่วมงานศพลูก တဲဝဲဒၣ်လၢပှၤကီၢ်ပယီၤမုၣ်တဂၤန့ၣ် အမံၤလၢမိၢ်မ့ၣ်နီၤ, ဘၣ်ဆၣ်သနာ်က့ အအိၣ်လၢယိၤကီၢ်န့ၣ် ပှၤကိးအမံၤလၢ ตะวัน တဲဝဲဒၣ် ตะวัน အမိၢ် ပိာ်မုၣ်လၢဘၣ်တၢ်ခးသံအီၤလၢ สยามพารากอน အဆဲပူၤန့ၣ် အိၣ်ဟးထီၣ်ဝဲဒၣ်လၢကီၢ်ပယီၤ ဒီးဟဲဝဲဒၣ်ဆူကီၢ်ကၠီၣ်တဲၣ်ဒ်သိးဒီး ကဟဲဝဲဒၣ်လၢအဖိအတၢ်သံအလီၢ်န့ၣ်လီၤ. ဒီးတၢ်ကစီၣ်တဲဝဲဒၣ်လၢ အဝဲမဲာ်ထံလီၤဝဲဒၣ်တပယူာ်ဃီ ဖဲအဝဲအိၣ်ဝဲဒၣ်လၢအဖိတၢ်သံအလီၢ်န့ၣ်လီၤ. ဒီးပှၤလၢအထံၣ်ဘၣ်တၢ်သ့ၣ်တဖၣ်န့ၣ်ဒီး ပှဲၤမးဒီးတၢ်သူၣ်အုးသးကးန့ၣ်လီၤ. တၢ်ကစီၣ်ခိၣ်တီဖီလာ်တဲဝဲဒၣ်လၢ ตะวัน အမိၢ် အခီပညီမိၢ်မ့ၣ်အမိၢ် ကီၢ်ပယီၤမုၣ်လၢဘၣ်တၢ်ခးသံအီၤလၢ สยามพารากอน တဂၤန့ၣ် ဟီၣ်ဝဲဒၣ်ထီဘိလီၤ. ဟဲတုၤဝဲဒၣ်လၢအဖိအကၠိၣ်တၢ်လီၢ် ဘၣ်တၢ်ပာ်ဃာ်ဝဲဒၣ်အကၠိၣ်န့ၣ် တၢ်လီၢ်န့ၣ်ကိးဝဲလၢ วัดผาสุกมณีจักร อำเภอปากเกร็ด จังหวัดนนทบุรี လၢ นนทบุรี အတၢ်ပၢန့ၣ်ဒီး အဝဲဒၣ် ตะวัน အမိၢ်န့ၣ် ပာ်ဖျါထီၣ်စ့ၢ်ကီးဝဲတဲဝဲဒၣ်ဘၣ်တဘၣ် ပှၤလၢအခးသံ သးဖိမုၣ်တဂၤအံၤန့ၣ် အမိၢ်အပၢ်န့ၣ်ဒီး ကသးဘၣ်ဒိစ့ၢ်ကီး တဲဝဲဒၣ်ခီဖျိလၢန့ၢ်ဘၣ်အဖိ လၢမၤထီၣ်သကဲးပဝး ဟးခးသံ ဟးခးဘၣ်ဒိတၢ်ဒ်အံၤအဃိန့ၣ်လီၤ. အဝဲန့ၣ်မ့ၢ်ဝဲဒၣ်တၢ်ကစီၣ်ခိၣ်တီအဖီလာ် ဒီးတၢ်ကစီၣ်န့ၣ် ကွဲးကဒီးဝဲဒၣ်ဆူမဲာ်ညါ တဲဝဲဒၣ်ဖဲ 7 10 2023 တၢ်လီၢ် วัดผาสุกมณีจักร သီခါဖၠၣ်တဖျၢၣ် လၢအအိၣ်သူၣ်လီၤအသးလၢ บ้านใหม่กระรู လၢ ปากเกร็ด အကီၢ်ဆၣ် นนทบุรี အကီၢ်ရ့ၣ် မ့ၢ်ဝဲဒၣ်တၢ်လီၢ်တတီၤလၢဘၣ်တၢ်ပာ်လီၤဃာ်ဝဲဒၣ်မိၢ်မ့ၣ် အကၠိၣ်တၢ်လီၢ် အဝဲဒၣ်ဘၣ်တၢ်ခးသံအီၤလၢပှၤဖိသၣ် 14 နံၣ်တဂၤ ဒီးဖဲတနံၤညါအံၤ တဲဝဲဒၣ်အနၣ်ရံၣ် 10 န့ၣ်ဒီး ပယီၤအမီၤသီလၢဝ့ၢ်ဘီကီးအပူၤန့ၣ် အဝဲဟဲကွဲဃုာ်စ့ၢ်ကီးဝဲဒၣ်ဒီး တၢ်မုၣ်ပှၢ်အမံၤဝဲဒၣ်လၢ ခင်ဝင်း အသးအိၣ်ဝဲဒၣ် 67 နံၣ် အဝဲအံၤမ့ၢ်ဝဲ မိၢ်မ့ၣ်အမိၢ် ပကိးလၢ ตะวัน အမိၢ် အဝဲဟဲတုၤဝဲဒၣ်လၢသီခါဖၠၣ် วัดผาสุกมณีจักร ဒ်သိးဒီးတဲဝဲဒၣ်လၢကဟဲဟံးစုကွၢ်မဲာ်က့ၤဝဲဒၣ် အဖိမုၣ်လၢတၢ်လီၢ်ခံကတၢၢ်တဘျီန့ၣ်လီၤ. ဘၣ်မနုၤအဃိသတးလဲၣ်န့ၣ်ဒီး တဲဝဲဒၣ်အတၢ်ဟဲဘၣ်လၢကီၢ်ကၠီၣ်တဲၣ်ပူၤအံၤန့ၣ် ဟဲသးခီဖျိလၢ အဝဲဒၣ်ယိၤအမီၤသီလၢအအိၣ်ဝဲဒၣ်လၢကီၢ်ပယီၤအပူၤ အတၢ်သုးတၢ်ကျဲၤ ဃုာ်ဒီးအဝဲဒၣ်ပှၤဘၣ်မူဘၣ်ဒါသ့ၣ်တဖၣ် ယိၤမီၤသီနာ်က့န့ၣ် စးထီၣ်လၢတၢ်ဂ့ၢ်ကဲထီၣ်န့ၣ် အဝဲတမံခ့မံတပ့ၤဘၣ် ဂုာ်ကျဲးစၢးဝဲဒၣ်သပှၢ်ပှၢ် ဒ်သိးဒီးအဝဲမိၢ်မ့ၣ်အမိၢ်အံၤန့ၣ် ကဟဲဘၣ်လၢကီၢ်ကၠီၣ်တဲၣ် ကဟဲဘၣ်လၢအဖိအကၠိၣ်တၢ်လီၢ်န့ၣ်လီၤ. ဒီးအတၢ်ဂုာ်ကျဲးစၢးန့ၣ်ဒီး ပတဲတ့ၢ်မးလၢကဲထီၣ်ပာ်ထီၣ်ဝဲဒၣ်ဂ့ၤဂ့ၤဘၣ်ဘၣ်န့ၣ်လီၤ. အဝဲဆဲးကျိးဆဲးကျၢသးလၢကီၢ်ပယီၤပူၤ ဟဲဆှၢဝဲဒၣ် မုၢ်ဂၤ ခင်ဝင်း တဂၤအံၤ တုၤဝဲဒၣ်လၢကဘီယူၤပျီ ဒီးပှၤဟဲပိာ်အခံကအိၣ်ဝဲဒၣ်တဂၤခံဂၤ ဝံၤဘျီန့ၣ်ဒီး ဘၣ်တၢ်ဟဲဆှၢအီၤ လၢအဝဲဒၣ်ကဘီယူၤပျီဝံၤဒီး ဒိးထီၣ်ဝဲဒၣ်ကဘီယူၤ ဟဲတုၤလီၤဝဲဒၣ်လၢဝ့ၢ်ဘီကီး ဒီးဘၣ်တၢ်ဟဲဟံးန့ၢ်ကဒီးအီၤလၢဘီကီး ဒီးလဲၤဆှၢအီၤ တၢ်လီၢ်လၢအဝဲဒၣ်အဖိမုၣ်တအိၣ်လၢၤဘၣ်အလီၢ်န့ၣ်လီၤ. အဝဲအံၤန့ၣ်ဒီးမ့ၢ်ဝဲဒၣ် တၢ်ဟဲထံၣ်က့ၤဝဲဒၣ် အဖိမုၣ်အမဲာ်သၣ်လၢအလီၢ်ခံကတၢၢ်တဘျီန့ၣ်လီၤ. ဝံၤဘျီန့ၣ်ဒီး အဝဲဒၣ် မိၢ်မ့ၣ်အမိၢ် ခင်ဝင်း တဂၤအံၤန့ၣ်ဒီး တၢ်ကစီၣ်ကွဲးဝဲဒၣ်လၢအဝဲအိၣ်လၢတၢ်သူၣ်အုးသးကး တၢ်မဲာ်ထံမဲာ်နိ အပတီၢ်တုၤလၢသးပ့ၤနီၣ်ဘၣ်ညီအသးတဲဝဲဒ်န့ၣ် ဝံၤဘျီန့ၣ်ဒီး ပှၤလၢအဟဲတပူၤဃီ ဒီးအဝဲဒၣ်မုၢ်ဂၤ ခင်ဝင်း တဂၤအံၤန့ၣ်ဒီး ဘၣ်ဒုးနၢအီၤကသံၣ်နၢဘၣ်ကံန့ၢ်အလိၤ ဒီးတဲဝဲဒၣ်ဖဲလၢမုၢ်ဂၤ ခင်ဝင်း အဝဲဆ့ၣ်နီၤဝဲဒၣ်လၢသီခါဖၠၣ်ပူၤအဆၢကတီၢ်ခါန့ၣ် တၢ်ကစီၣ်တဲဝဲဒၣ်လၢအဝဲကွၢ်ဝဲဒၣ်အဖိမုၣ်တဂၤအတၢ်ဂီၤ လၢဘၣ်တၢ်ဆီလီၤဃာ်ဝဲဒၣ်လၢအကၠိၣ်မဲာ်ညါန့ၣ် ထီဘိတဘိယူၢ်ဃီလီၤ. ကွၢ်ဝဲဒၣ်ဒီးဟီၣ် ကွၢ်ဝဲဒၣ်ဒီးဟီၣ်တဲဝဲ ကဲထီၣ်မးတၢ်ဂီၤတခါလၢ ပှၤလၢအထံၣ်ဘၣ်ဝဲဒၣ်သ့ၣ်တဖၣ်န့ၣ်ဒီး ပှဲၤမးဒီးတၢ်သူၣ်အုးသးကးကလာ်န့ၣ်လီၤ. ဝံၤဘျီန့ၣ်ဒီး မုၢ်ဂၤ ခင်ဝင်း မိၢ်မံၣ်အမိၢ်န့ၣ် အဝဲပာ်ဖျါထီၣ်ဝဲဒၣ်တထီဘၣ် တဲဝဲဒၣ်လၢ သးဟးဂီၤဒိၣ်မး လၢသးဖိမုၣ်အိၣ်ထဲတဂၤအံၤန့ၣ် ဘၣ်ပာ်တ့ၢ်ကွံာ်သး အဃိသတးဒီးန့ၣ်ဒီး သးပၢၤသူၣ်ပၢၤသးဘၣ်ဃးဒီးသးဖိမုၣ်အတၢ်သံတဘျီညါအံၤတန့ၢ်ဒံးဘၣ် တဲဝဲဒၣ်ဒ်န့ၣ်. ဝံၤဘျီန့ၣ်ဒီး အဝဲဒၣ်သးသးကညီၤဘၣ်စ့ၢ်ကီး ပှၤဖိသၣ်ပိာ်ခွါတဂၤန့ၣ် အမိၢ်အပၢ် လၢအဝဲဒၣ်န့ၢ်ဘၣ်အဖိတဂ့ၤဘၣ်အဃိသတးန့ၣ်ဒီး တဲဝဲဒၣ်လၢ အဝဲသ့ၣ်တဖၣ်သနာ်က့ တဲဝဲဒၣ်ကအိၣ်စ့ၢ်ကီးဒီးတၢ်သူၣ်အုးသးအုး လၢတစှၤန့ၢ်ဒံးသးဘၣ်န့ၣ်လီၤ. တၢ်ကစီၣ်န့ၣ်ဒီး ကွဲးဝဲဒၣ်တုၤဖဲန့ၣ်လီၤ. အဃိသတးဒီးန့ၣ်ဒီး တမံၤဂ့ၤတလါဂ့ၤ မုၢ်ဂၤ ခင်ဝင်း တဂၤအံၤန့ၣ် ပသ့ၣ်ညါဘၣ်အဂ့ၢ်ကျိၤလၢအဝဲမ့ၢ် ပှၤလၢအိၣ်ဒီးတၢ်ဆါ ဘၣ်အံးထွဲကွၢ်ထွဲလီၤ နီၢ်ကစၢ်သးထီဘိလီၤ ဘၣ်ဃးဒီးကံၢ်ပူၤဒွဲပူၤအတၢ်ဆါတခါ အဃိသတးန့ၣ်ဒီး ဒ်သိးဒီးပသ့ၣ်ညါအသိးလီၤ အဖိမုၣ် အဝဲဒၣ်မိၢ်မံၣ်အံၤန့ၣ် အဝဲမ့ၢ်ပှၤပိာ်မုၣ်တဂၤလၢအံးထွဲကွၢ်ထွဲ အမိၢ် မ့ၢ်ပှၤလၢအိၣ်ဒီးတၢ်သ့တၢ်ဘၣ်လီၤဂာ်ဘၣ်ယၤ တဲဝဲကတိၤတရူးဘၣ် အဲကလံးဘၣ် ယိၤဘၣ် ပယီၤဘၣ် ဘၣ်တဘၣ်န့ၣ် ကတိၤကလုာ်ဒူၣ်အကျိာ်ကသ့ဘၣ်ယၤတခါ လီၤဂာ်ဘၣ်ယၤပှၤတမ့ၢ်ပယီၤကလုာ်ဘၣ် မ့ၢ်တလၢၤမ့ၢ်မတၤဒ်လဲၣ်တဲတဘၣ်ဘၣ် တခါခါဘၣ်ယၤ. အဝဲန့ၣ်ဒီးအဂ့ၢ်အကျိၤန့ၣ်ဒီး ဒ်သိးဒီးယတဲပၠးဂုာ်ဒီပုၢ်ဒီဝဲၢ်သ့ၣ်တဖၣ်တနီၤလံ. ကဲ မ့မ့ၢ်လၢအဝဲဒၣ်ကျိၣ်စ့ လၢဘၣ်တၢ်မၤစၢၤအီၤသ့ၣ်တဖၣ်န့ၣ် အဝဲ ကျးဖးဒိၣ်အကစၢ် လၢ สยามพารากอน အကျးဖးဒိၣ်န့ၣ် ခီဖျိလၢတၢ်ခးလီၤသးကဲထီၣ်လၢအကျးပူၤ ဝံၤဘျီန့ၣ်ဒီး ပှၤသံန့ၣ်ခံဂၤ ပှၤဘၣ်ဒိန့ၣ်ယဲၢ်ဂၤ အဃိသတးဒီးန့ၣ် สยามพารากอน န့ၣ်ဒီး ထုးထီၣ်ဝဲဒၣ်လံာ်တၢ်သးအုးစ့ၢ်ကီး ပာ်ဖျါထီၣ်ဝဲဒၣ်တၢ်သူၣ်အုးသးအုး ပှၤဘၣ်မူဘၣ်ဒါသ့ၣ်တဖၣ်န့ၣ်ဒီး စဲးထိလီၤဝဲဒၣ်မူးမူးနီၢ်နီၢ်ကလးလီၤ တဲဝဲဒၣ်လၢပ သူၣ်အုးသးအုးဃုာ်ဒီးပှၤလၢ အသံသ့ၣ်တဖၣ် အဘူးအတံၢ်လၢအိၣ်လီၤတဲာ်က့ၤသ့ၣ်တဖၣ် ဝံၤဘျီန့ၣ်ဒီး အဝဲဒၣ်ရဲၣ်လီၤဝဲဒၣ်တၢ်သူၣ်အုးသးကးသ့ၣ်တဖၣ်န့ၣ် အဂ့ၢ်အကျိၤ ဝံၤဘျီန့ၣ်ဒီး လၢတၢ်ပာ်ဖျါအပူၤန့ၣ် တဲဝဲဒၣ်လၢပဝဲဒၣ် ဆဲးဖးဒိၣ် สยามพารากอน န့ၣ် ပကမၤစၢၤပှၤလၢအသံသ့ၣ်တဖၣ်အံၤန့ၣ် ခံဂၤန့ၣ်မ့ၢ်နီၤ. ပှၤလၢအသံခံဂၤအံၤန့ၣ် လၢစ့ယိၤတဂၤန့ၣ် ယဲၢ်ကကွဲၢ် ယိၤကိးဝဲဒၣ်လၢ 5 ล้าน ယဲၢ်ကကွဲၢ်ဒ်စ့နီၣ်ဂံၢ်ဖးညါ မ့ၢ်တဲလိၤလိၤ ဝံၤဘျီန့ၣ်ဒီး ပှၤလၢအဘၣ်ဒိ ယဲၢ်ဂၤန့ၣ် ပကမၤစၢၤအီၤတဂၤန့ၣ် သၢကလီၢ်န့ၣ်လီၤ. အဝဲန့ၣ်ကျိၣ်စ့လၢ สยามพารากอน အဝဲဒၣ်ကဟ့ၣ်လီၤဝဲဒၣ်ဆူ ပှၤလၢအသံခံဂၤ တရူးမုၣ်တဂၤ ဒီးကီၢ်ပယီၤမုၣ်တဂၤန့ၣ် တဂၤယဲၢ်ကကွဲၢ် ဝံၤဘျီန့ၣ် ကျိၣ်စ့လၢအဂၤတခါကဒီး လၢဒိးန့ၢ်ဘၣ်ဝဲဒၣ်န့ၣ်ဒီး လၢကၠီၣ်တဲၣ်အပဒိၣ် လၢကၠီၣ်တဲၣ်အပဒိၣ်န့ၣ် ပှၤလၢအသံခံဂၤန့ၣ် ကန့ၢ်ဘၣ်ကဒီးဝဲဒၣ်ဖဲန့ၣ် တကကွဲၢ်ဒီးခံကလီၢ် တကကွဲၢ်ဒီးခံကလီၢ် ဝံၤဘျီန့ၣ်ဒီး ပှၤလၢအဘၣ်ဒိသ့ၣ်တဖၣ်န့ၣ် ကန့ၢ်ဘၣ်ကဒီးဝဲဒၣ်လၢယိၤအပဒိၣ်န့ၣ် တဂၤယဲၢ်ကလး အဃိသတးဒီးန့ၣ်ဒီး ပှၤလၢအသံခံဂၤ ပှၤလၢအသံတဂၤ မ့ၢ်တဲတၢ်လိၤလိၤတဂၤန့ၣ်ဒီး ကန့ၢ်ဘၣ်ဝဲဒၣ်စ့ခံခါ လၢ สยามพารากอน န့ၣ် ယဲၢ်ကကွဲၢ် လၢယိၤပဒိၣ်န့ၣ် တကကွဲၢ်ဒီးခံကလီၢ် အခီပညီစ့ပာ်ဖှိၣ်န့ၣ် လၢပှၤသံတဂၤစုာ်စုာ်န့ၣ် ကန့ၢ်ဘၣ်ဝဲဒၣ် ဃုကကွဲၢ်ဒီးခံကလီၢ်န့ၣ်လီၤ. အဝဲအံၤန့ၣ်ဒီး ပမ့ၢ်တဲတၢ်ကတိၤလၢအလၢာ်လၢာ်ဒီး ကျိၣ်စ့န့ၣ်ဒုးလီၤတံၢ်လီၤ. ပသ့ၣ်ညါလီၤ လၢကပှ့ၤက့ၤဝဲဒၣ်သးသမူ လၢအလီၤဆူလီၤပျံၤလၢလီၤမိၢ်လီၤမၢ်သ့ၣ်တဖၣ်အံၤတသ့ဘၣ်. ဘၣ်ဆၣ်နာ်က့ဒီးန့ၣ်ဒီး ယဆိကမိၣ်သးလၢစ့ဃုကကွဲၢ်ဘျဲၣ်အံၤန့ၣ်ဒီး အဝဲဒၣ် ဒ်သိးဒီးမုၢ်ဂၤ ခင်ဝင်း အဖိမုၣ်ဆှၢန့ၢ်အီၤ တလါတကလး တလါတကလးန့ၣ်ဒီး ပကတဲတ့ၢ်မးလၢ ကမၤပှဲၤက့ၤဝဲဒၣ် တၢ်လၢ လီၤတူာ်က့ၤ လၢအဖိမုၣ်ဆှၢန့ၢ်အီၤတန့ၢ်လၢၤဘၣ် တသ့လၢၤဘၣ်သ့ၣ်တဖၣ်န့ၣ် အဝဲဒၣ် အဝဲမိၢ်မံၣ်န့ၣ် အဝဲတိာ်ပာ်လၢကတ့န့ၢ်အမိၢ်အပၢ်ဟံၣ်စ့ၢ်ကီး အဃိသတးဒီးစ့နီၣ်ဂံၢ်တခါအံၤဒုး တ့ထီၣ်ဟံၣ်န့ၣ် ယဆိကမိၣ်သးတ့ထီၣ်ဟံၣ်န့ၣ် ဒီးနတ့ထီၣ်ဟံၣ်န့ၣ် ခံဖျၢၣ်သၢဖျၢၣ်နီၢ်ဆူညါ မ့ၢ်တဲလိၤလိၤ အဃိသတးဒီးန့ၣ်ဒီး မ့ၢ်ဘၣ်ကွၢ်ကဒါက့ၤလၢတၢ်ဖံးစၢၤမၤစၢၤတကပၤ သးခုအိၣ်စၢၤအီၤစ့ၢ်ကီး သးခုအိၣ်စၢၤအီၤစ့ၢ်ကီး လၢဒိးန့ၢ်ဘၣ်ဝဲဒၣ် ပမ့ၢ်တဲလၢ ဘၣ်ဂီၢ်ဒုးဘၣ်ဂီၢ်ထီၣ်လီၤ. အဃိသတးဒီးန့ၣ်ဒီး ဒ်သိးဒီးယတဲမုၢ်ကီးန့ၣ်လီၤ ကျိၣ်စ့အနီၣ်ဂံၢ်ဒီးသးသမူန့ၣ်ဒုး အလုၢ်အပှ့ၤဒုးနထိၣ်သတြီၤတန့ၢ်ဘၣ်. ဘၣ်မနုၤဃိသတးလဲၣ် တၢ်လၢတၢ်သးသမူခါန့ၣ်ဒုးတၢ် နဟ့ၣ်လီၤစ့လၢအကကွဲၢ်လၢအကထိလၢအကလးနာ်က့ တၢ်ပှၤမူထီၣ်က့ၤတသ့လၢၤဘၣ်. အဃိသတးဒီးန့ၣ်ဒီး မၤက့ၤတဘၣ်မၤက့ၤတသ့လၢၤဘၣ်. ဒီးအဝဲအံၤမ့ၢ်ဝဲဒၣ်တၢ်ဂ့ၢ်တၢ်ကျိၤ လၢအကဲထီၣ်ဝဲဒၣ်အသး စးထီၣ်လၢအခီၣ်ထံးဒီးတုၤဝဲဒၣ်လၢအကတၢၢ်ဒီး ယဆိကမိၣ်သးတၢ်ဂ့ၢ်သ့ၣ်တဖၣ်န့ၣ်ဒုး ကတၢၢ်ကဒါက့ၤတမီၣ်အံၤလီၤ. ယကတဲအါထီၣ်လၢတရူးမုၣ်ပှၢ်တဂၤန့ၣ်တစဲးဖိ အဝဲသံတဘျီဃီဒီးမိၢ်မ့ၣ်န့ၣ်ဒီး အန့ၣ်တဂၤသနာ်က့အလီၤသးကညီၤက့ၤ အအိၣ်ဒီးအဖိတဃံး ဟဲဟးလၢဘီကီၢ်ပူၤန့ၣ် ဟဲဒီးအဖိတဃံးခံဂၤန့ၣ် အမိၢ်သံမးတဲဝဲဒၣ် ခီဖျိလၢနၤစံၣ်ယၤစံၣ်နၤ တၢ်ဘံဘူစၢၤသၢအဖိခံဂၤစံၣ်တပူၤ အမိၢ်ဒီးသံလံဒီးအဖိမုၣ်ခံဂၤတကျၢၤတၢ်နီတမံၤဒီး ပှၤလၢအထံၣ်ဘၣ်တၢ်သ့ၣ်တဖၣ်န့ၣ်ဒီး သူၣ်ဘၣ်ဒိသးဘၣ်ဒိစ့ၢ်ကီးလီၤ တဲဝဲဒၣ် ပှဲၤမးဒီးတၢ်မဲာ်ထံ ပှဲၤမးဒီးတၢ်မဲာ်နိ တိခိၣ်န့ၣ်ဒီး ပှၤတဲပၠးအမိၢ်တဘူး ပှၤတဲပၠးအဖိမုၣ်ခံဂၤန့ၣ် တဘူးက့ဘၣ်တၢ် အနီၢ်ကအိၣ်နံၣ် 10 တဂၤ ယဆိကမိၣ်သးနီၤ လၢတၢ်ဂီၤပူၤယကွၢ်န့ၣ် ဒီးတမီၣ်န့ၣ်န့ၣ်ဒုး ကျၢၤတၢ်လံကဒၣ်ယၢၤ အဃိသတးန့ၣ်ဒီး ပှၤတဲပၠးအီၤတဘူးတထံၣ်ဃီစ့ၢ်ကီးဘၣ် ဘၣ်ဃးဒီးအမိၢ်န့ၣ်တအိၣ်လၢၤဘၣ် အဃိသတးဒီးန့ၣ်ဒီး အဝဲပှၤလၢအထံၣ်ဘၣ်တၢ်သ့ၣ်တဖၣ်န့ၣ်ဒီး သးကညီၤဘၣ်အဖိသၣ်တဃံးခံဂၤအံၤဒိၣ်မး လၢဟဲဟးဝံၤဘျီန့ၣ်ဒီး အမိၢ်ဘၣ်သံတ့ၢ်ဝဲဒၣ်လၢ ဝ့ၢ်ဘီကီၢ်ပူၤ အဃိသတးခဲခါအံၤဒုးသ့ၣ်ညါဝဲဒၣ်လံ အဖိသၣ်န့ၣ်သ့ၣ်ညါဝဲဒၣ်လံ လၢအမိၢ်န့ၣ်တအိၣ်လၢၤဘၣ် အဃိသတးဒီးန့ၣ်ဒီး အဝဲအံၤမ့ၢ်ဝဲဒၣ်တၢ်ဂ့ၢ်တၢ်ကျိၤ လၢအကဲထီၣ်ဝဲဒၣ်အသးဘၣ်ဃးဒီး တၢ်ခးသံဝဲဒၣ် ပှၤခံဂၤ ဒီးဘၣ်ဒိဝဲဒၣ်ယဲၢ်ဂၤ လၢပှၤဖိသၣ် 14 နံၣ်တဂၤန့ၣ်လီၤ. မ့မ့ၢ်လၢဖိသၣ် 14 နံၣ်တဂၤန့ၣ်ဒီး အပၢ် ဖဲမနၤ ဖဲမနၤန့ၣ်ဒီး အဝဲလဲၤစ့ၢ်ကီးဝဲဒၣ်လၢ မိၢ်မ့ၣ်အသံတၢ်လီၢ် ဒီးအဝဲဒၣ် ယိၤတဲဝဲဒၣ်လၢ สวดศพ ပှၤအိၣ်ဒီးတၢ်ဘူၣ်တၢ်ဘါ လၢသီခါတၢ်ရဲၣ်တၢ်ကျဲၤန့ၣ် အဝဲလဲၤပၢၢ်ထီၣ်စ့ၢ်ကီး တိခိၣ်န့ၣ် ပှၤဆိကမိၣ်သးမ့ၢ်လၢ တလဲၤဝဲဒၣ်ဘၣ်ခီဧါ ဘၣ်ဆၣ်နာ်က့ဒီးလၢခံန့ၣ် ယဆိကမိၣ်သးလၢအဝဲဘၣ်တၢ်ဆီၣ်သနံးစ့ၢ်ကီးအီၤ အဝဲဒၣ်လဲၤဝဲဒၣ်ဝံၤဘျီန့ၣ်ဒီး ဟ့ၣ်လီၤဝဲဒၣ်စ့မၤစၢၤတနီၤ လၢအဝဲဒၣ်အသ့ၣ်ခိၣ်မုၣ်ပှၢ် လၢမိၢ်မ့ၣ်အသ့ၣ်ခိၣ်မုၣ်ပှၢ်အစုပူၤ စ့နီၣ်ဂံၢ်န့ၣ်ဒုး ဟံးအါလဲၣ်ဒုးတဲတဘၣ်ဘၣ် ဒီးအဝဲဒၣ်ပာ်ဖျါထီၣ်စ့ၢ်ကီး အတၢ်သူၣ်အုးသးအုးဘၣ်ဃးဒီးတၢ်တအိၣ်လၢၤဘၣ်တဘျီညါအံၤစ့ၢ်ကီး ဝံၤဘျီန့ၣ်ဒီး တဲဝဲဒၣ်မ့မ့ၢ်လၢသးဖိခွါန့ၣ်ဒုး သးတလဲၤပၢၢ်ထီၣ်က့ၤအီၤဘၣ် အခီပညီန့ၣ် အိၣ်ဒၣ်ဝဲလၢဃိာ်ပူၤဖဲဖဲန့ၣ်န့ၣ်လီၤ. ဒ်သိးဒီး အဝဲထံကီၢ်တၢ်နဲၣ်လီၤ ထံကီၢ်တၢ်စံၣ်ညီၣ်အသိးဒီး ကလဲၤဒၣ်ဝဲဒၣ် ဒ်သိးဒီးထံကီၢ် အတၢ်နဲၣ်လီၤသ့ၣ်တဖၣ် ထံကီၢ်အတၢ်သိၣ်တၢ်သီအတၢ်ဘျၢ ခဲလၢာ်ခဲဆ့န့ၣ်လီၤ. တဲဝဲဒၣ်ဒ်န့ၣ် အဝဲန့ၣ်ဒီးမ့ၢ်ဝဲဒၣ်တဟါညါအံၤတၢ်ကစီၣ် လၢဒုးသ့ၣ်ညါတံၤသကိးပှၤလၢအကွၢ်ယတၢ်ကစီၣ်သ့ၣ်တဖၣ်န့ၣ်လီၤ. ပာ်ဖျါထီၣ်ဆိပာ်စၢၤပှဲၤပှဲၤအံၤလီၤ. တၢ်ဘျုး.